တၢ်သးဝံၣ်ခံယုၢ်တယုၢ် လၢအမ့ၢ်ဝဲဒၣ် မ့တမ့ၢ်လၢယွၤအဘျုးန့ၣ်လီၤ. မုၢ်ဂီၤ, အၤမ့ၣ်, မုၢ်ဂီၤ. ယွၤပကစၢ်ဧၢ, တၢ်ဘျုးဒိၣ်မးလီၤ. နအဲၣ်ပှၤဒိၣ်မးလီၤ. တမ့ၢ်လၢပဂ့ၢ်ပဝါပစီပသွံအဃိဒီး ပအိၣ်မူဘၣ်ဘၣ်, မ့ၢ်ဒၣ်နတၢ်အဲၣ်တခီတၢၢ်န့ၣ်လီၤ. တနံၤအံၤတၢ်အိၣ်မူအပှဲၤမးဒီးနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် လၢအပှဲၤလုာ်ကွံာ်လၢပဝဲနဖိလၢအဂံၢ်ဘါစၢ်သ့ၣ်တဖၣ်အဂီၢ်လီၤ. အဂ့ၢ်ဒ်လဲၣ် နအဲၣ်ပှၤ, နစိာ်ဆှၢပှၤ, နဟ့ၣ်ပှၤကလံၤအတၢ်သါ, နဟ့ၣ်ဒံးပှၤထူၣ်ပျၢ်ဃံကွဲအဂံၢ်အဘါ လၢပကမူဘၣ်ဒံးလၢမုၢ်တနံၤအဃိ ပၢ်တၢ်ဘျုးဒိၣ်မးန့ၣ်လီၤ. တနံၤဒၣ်လဲာ်မ့ၢ်ကစၢ်မၤနၢၤတၢ်သံဂၢၢ်ဆၢထီၣ်သမူထီၣ်က့ၤအမုၢ်နံၤအသိး ပန့ၢ်ဘၣ်တၢ်အခွဲးအယာ်လၢလၢပှဲၤပှဲၤလၢပကဘူၣ်ထီၣ်ဘါထီၣ်ဘၣ်ကစၢ်အဃိ ပၢ်တၢ်ဘျုးဒိၣ်မးန့ၣ်လီၤ. ဒီးလၢမုၢ်ဟါနၣ်ရံၣ်စ့ၢ်ကီးန့ၣ်ဒီး တချုးလၢပလဲၤဒံးလၢဝဲၤကျိၤ သးစၢ်တၢ်ဘူၣ်ထီၣ်ဘါထီၣ်ဒံးဘၣ်န့ၣ်ဒီး ပာ်ဖှိၣ်ထီၣ်သကိးပသးလၢယွၤအခီၣ်ထံးမဲာ်ညါ အိၣ်ဒီးတၢ်စံးထီၣ်ပတြၢၤကစၢ် လၢတၢ်သးဝံၣ်အယုၢ်အဖျၢၣ်ဖိသ့ၣ်တဖၣ် ဒီးပတၢ်သးဝံၣ်အယုၢ်အဖျၢၣ်ဖိသ့ၣ်တဖၣ်အံၤ သုတမ့ၢ်လၢပသးဝံၣ်အီၤဝံၤဒီးအဝံၤဖဲတဂ့ၤ. မ့မ့ၢ်တခီကမ့ၢ်တၢ်လၢအစိာ်မူစိာ်ဂဲၤပှၤလၢပတၢ်အိၣ်မူအပူၤ, ပကမ့ၢ်ဖိသ့ၣ်တဖၣ်လၢအိၣ်မူအါထီၣ်လၢယွၤအလၤကပီၤအဂီၢ်, ဒီးကစၢ်ကသူပှၤ ကစၢ်ကဘှီပှၤ လၢကစၢ်အတၢ်တိာ်တၢ်မုၢ်လၢ်ကလၢထီၣ်ပှဲၤထီၣ်အဂီၢ်, ဒီးပကမ့ၢ်ဖိသ့ၣ်တဖၣ်လၢအိၣ်မူဒီးစံးထီၣ်ပတြၢၤကစၢ်လၢပတၢ်အိၣ်မူ ပတစိၤဒၣ်ပှၤကသ့အီၣ်မၤစၢၤပှၤတက့ၢ်. မုၢ်ဟါနၣ်ရံၣ် နပှၤဂီၢ်မုၢ်တဂၤဒီးကိးဂၤဒဲးလၢအစံးထီၣ်ပတြၢၤနၤ, လၢယွၤအတၢ်လုၢ်စီဆှံပူၤမ့ၢ်ဂ့ၤ, လၢဆဲးကျိးန့ၢ်တီၤတဂၤဒီးကိးဂၤဒဲး, ယွၤအတၢ်ဆိၣ်ဂ့ၤထုးထီၣ်ကလီၤကဒုဘၣ်လၢပလိၤကသ့မၤစၢၤန့ၣ်တက့ၢ်. ဒ်န့ၣ်အသိး, လၢတၢ်စံးထီၣ်ပတြၢၤက့ၤယွၤဝံၤအလီၢ်ခံ ပအိၣ်စ့ၢ်ကီးဒီးတၢ်ဘူၣ်ထီၣ်ဘါထီၣ်က့ၤယွၤန့ၣ်လီၤ. ယွၤပကစၢ်ဧၢ, ဆိၣ်ဂ့ၤက့ၤပပၢ်သရၣ် လၢတၢ်ကဟ့ၣ်ခီဟ့ၣ်နီၤပှၤလၢယွၤအကလုၢ်ကထါတၢ်မ့ၢ်တၢ်တီ, ယွၤကဖှူအီၤလၢယွၤအသးစီဆှံစိကမီၤလၢလၢပှဲၤပှဲၤ, ဃုာ်ဒီးတၢ်စံးထီၣ်ပတြၢၤအသီၣ်, ဃုာ်ဒီးတၢ်ဘူၣ်တၢ်ဘါထီၣ်အတၢ်ရဲၣ်တၢ်ကျဲၤဒီတကတီၢ်ညါအံၤ ကမ့ၢ်တၢ်လုၢ်လၢအဘၣ်ယွၤအသး, ဒီးမၤပှဲၤက့ၤပဝဲတဂၤဒီးကိးဂၤဒဲး လၢယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါကသ့မၤစၢၤပှၤတက့ၢ်. လၢနဖိခွါယ့ၣ်ၡူးခရံာ်မံၤဃ့နၤ ပစံးဘျုးက့ၤနၤပပၢ်အိၣ်လၢဝ့ၢ်မူခိၣ်, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ဟဲဖံးလီၤက့ၤတၢ်ဆၢကတီၢ်လၢ ပုၢ်ဒ့မုၣ်ထူထူဖီ လၢတၢ်တီခိၣ်ရိၣ်မဲက့ၤပှၤလၢတၢ်ဘူၣ်တၢ်ဘါဒ်မ့ၢ်ပှၤပၢၤလီၢ်ဆ့ၣ်နီၤအသိးစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိးပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. အဆိပကရူၢ်သကိးပကျဲးစၢးကရၢမိထိၣ်လၢအမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤပဝဲကိးဂၤဒဲး ပကဂဲၤဆၢထၢၣ်ဒီးသးဝံၣ်သကိး ထါအသီ 225, ထါအသီ 225, တၢ်နာ် အိၣ်ဝဲဒၣ်လွံၢ်ဆၢ ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲးစ့ၢ်ကီးန့ၣ်တက့ၢ်. တၢ်ဘျုးနီၢ်မးန့ၣ်လီၤ. စံးဘျုးဘၣ်စ့ၢ်ကီး ဒီပုၢ်ဝဲၢ်မုၣ်လၢဒ်န့ၣ်ပှၤတၢ်ဒီး စံးဘျုးဘၣ်စ့ၢ်ကီး ကမျၢၢ်ကိးဂၤဒဲးလၢသးဝံၣ်န့ၣ်ဒၣ်လီၤ. ခဲအံၤကဖးထီၣ်လံာ်စီဆှံထဲတတီၤ ဒ်ပသရၣ်ဒိၣ်လၢကဟ့ၣ်တၢ်ကစီၣ်ဃုထၢဘၣ်ဝဲအသိးန့ၣ်လီၤ. ဖျါဝဲဒၣ်ဖဲ ယိၤဟၣ်အဆၢဒိၣ် 15 အဆၢဖိ 4, ယိၤဟၣ်အဆၢဒိၣ် 15 အဆၢဖိ 4, အိၣ်သူဝဲဆိးသူဝဲလၢယပူၤ, ဒီးယကအိၣ်ယကဆိးလၢသုပူၤလီၤ. ဒ်ဒ့မ့ၢ်တအိၣ်တဆိးဘၣ်လၢစပံးမုၢ်အလိၤဘၣ်ဒီး, သးဒၣ်တၢ်တသ့ဘၣ်အသိးန့ၣ်, သုဝဲသ့ၣ်အံၤ သုမ့ၢ်တအိၣ်ဘၣ်လၢယပူၤဘၣ်ဒီး, သုသးထီၣ်တသ့ဘၣ်ဒ်န့ၣ်အသိးလီၤ. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢ သရၣ်ဒိၣ်တီကထၢၣ်ကီၢ်မူ လၢကဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. ပစံးဘျုးဘၣ်ကစၢ်ယွၤလီၤ. မ့တမ့ၢ်လၢယွၤန့ၣ်ဒုး ပလဲၤခီဖျိတၢ်မနုၤမးတသ့ဘၣ်. မ့ၢ်လၢယွၤအဘျုးဖှိၣ် ယွၤအတၢ်ဆိၣ်ဂ့ၤဝါ ဒီးပလဲၤခီဖျိဘၣ်တုၤမုၢ်မဆါတနံၤအံၤ, ဒ်န့ၣ်အသိးဆၢကတီၢ်နၣ်ရံၣ်ခဲအံၤစ့ၢ်ကီး တၢ်မၤလိသကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ မုၢ်ကၢၢ်ဒုးပဖိမုၣ်ဖးဖျါထီၣ်ဝံၤလံ. အါဒၣ်တက့ၢ်ဒုး ပသ့ၣ်ညါဝဲဒၣ်လၢလံာ်စီဆှံတတီၤအံၤအဖီခိၣ်, ဒီးပမ့ၢ်ကွၢ်လၢလံာ်စီဆှံတတီၤအံၤ အဂံၢ်အထံးန့ၣ် ပာ်ဖျါထီၣ်ဝဲဒၣ်လၢ တၢ်အိၣ်ဂၢၢ်ဆိးကျၢၤလၢယွၤအပူၤ, တၢ်အိၣ်ဂၢၢ်ဆိးကျၢၤလၢကစၢ်ခရံာ်အပူၤလီၤ. တၢ်အဃိသတးဒီး ပှၤကွဲးလံာ်တဂၤပာ်ဖျါထီၣ်ဝဲဒၣ်ဒ်လဲၣ်န့ၣ် တၢ်အိၣ်ဂၢၢ်ဆိးကျၢၤလၢ ယွၤအပူၤစံးတၢ်န့ၣ် တၢတခါန့ၣ် ပာ်ဖျါထီၣ်ဝဲဒၣ် relationship with Christ, တၢ်ရ့လိာ်ဘၣ်ထွဲဒီးခရံာ်, တၢ်ရ့လိာ်ဘၣ်ထွဲဒီးခရံာ်မ့ၢ်အိၣ်လၢပပူၤန့ၣ် တၢ်ဝဲန့ၣ်မ့ၢ်ဒၣ်လၢပအိၣ်ပဆိးလၢကစၢ်ယွၤအပူၤလီၤ. ဒီးခံမံၤတမံၤန့ၣ် တဲကဒီးလၢ connection to God, တၢ်အိၣ်စဲဘူးဒီးယွၤ. ပတၢ်အိၣ်မူအပူၤန့ၣ် ပမ့ၢ်အိၣ်စဲဘူးဒီးယွၤန့ၣ် ပတၢ်အိၣ်မူန့ၣ် ပာ်ဖျါထီၣ်ဝဲဒၣ်လၢ ပအိၣ်ပဆိးလၢကစၢ်ယွၤအပူၤလီၤ. ဒီးသၢမံၤတမံၤဒီးအကတၢၢ်တမံၤန့ၣ် ပာ်ဖျါထီၣ်ဝဲဒၣ်လၢ stay closely with Christ, တၢ်အိၣ်ဘူးဘူးတံၢ်တံၢ်ဒီးကစၢ်ခရံာ်, တၢ်အိၣ်ဘူးဘူးတံၢ်တံၢ်ဒီးကစၢ်ခရံာ် မ့ၢ်အိၣ်လၢပပူၤန့ၣ်, မ့ၢ်အိၣ်လၢပတၢ်အိၣ်မူပူၤန့ၣ်, တၢ်ဝဲန့ၣ်မ့ၢ်ဒၣ်ပအိၣ်ပဆိးလၢယွၤအပူၤလီၤ. ပမ့ၢ်ကွၢ်လၢလံာ်စီဆှံတၢ်မ့ၢ်တၢ်တီအပူၤ, ပထံၣ်ဘၣ်ဝဲဒၣ်လၢစီၤပၤတၢတဂၤ, ပသ့ၣ်ညါလီၤ. မ့ၢ်ဝဲဒၣ်စီၤပၤစီၤစီလူး, အတၢ်အိၣ်မူအစးခီၣ်ထံးန့ၣ် မ့ၢ်ပှၤတဂၤလၢအိၣ်ဝဲဒၣ်လၢကစၢ်ယွၤအပူၤ, တလူၤသ့ၣ်ခါပတာ်ဝဲဒၣ်ယွၤအတၢ်မၤလိာ်ဘၣ်, အိၣ်ဘူးဒီးယွၤထီဘိန့ၣ်လီၤ. အဃိဒီးအတၢ်အိၣ်မူအခီၣ်ထံးန့ၣ် ဂ့ၤဝဲဒိၣ်နီၢ်မးလီၤ. ဘၣ်ဆၣ်သနာ်က့ဒီး ယံာ်ထီၣ်ယံာ်ထီၣ်န့ၣ် မ့ၢ်ပှၤတဂၤလၢအိၣ်ယံၤဒီးကစၢ်ယွၤ, လူၤသ့ၣ်ခါပတာ်ဝဲဒၣ်ယွၤအတၢ်မၤလိာ်, ဒီးအိၣ်ယံၤဒီးကစၢ်ယွၤန့ၣ် အိၣ်ထီၣ်ဝဲဒၣ်လၢအတၢ်အိၣ်မူပူၤလီၤ. အဃိဒီးအတၢ်အိၣ်မူခံပတီၢ်တပတီၢ်န့ၣ် တဂ့ၤကဲၣ်ဆိးဘၣ်. ဘၣ်မနုၤဃိလဲၣ်, မ့ၢ်ပှၤတဂၤလၢတအိၣ်လၢယွၤအပူၤအဃိန့ၣ်လီၤ. ဒီးစီၤပၤခံဂၤတဂၤလၢအမ့ၢ်ဝဲဒၣ်စီၤပၤစီၤဒၤဝံးလီၤ. အတၢ်အိၣ်မူဒုးစးထီၣ်လၢဖိသၣ်လံၤလံၤ, တုၤလၢနီၢ်ဒိၣ်တုၤလၢအသးပှၢ်, အိၣ်ဘူးဒီးကစၢ်ယွၤလီၤ, အိၣ်လၢကစၢ်ယွၤအပူၤလီၤ. ဘၣ်ဆၣ်တဘျီတခီၣ်န့ၣ် အိၣ်ဒီးတၢ်ကမူၤကမၣ်သ့ၣ်တဖၣ်, ဘၣ်ဆၣ်သနာ်က့ဒီး တအိၣ်ယံၤဒီးကစၢ်ယွၤဘၣ်. ထီဘိဟဲက့ၤလၢကစၢ်ယွၤအဂီၢ်ဆံးမဲာ်ညါ, ဘီၣ်ယၢ်လီၤက့ၤအသးလီၤ. အဃိသတးဒီးအတၢ်အိၣ်မူစးထီၣ်လၢအခီၣ်ထံးတုၤလၢအကတၢၢ်န့ၣ် အိၣ်ထဲတၢ်အဂ့ၢ်လီၤ. အိၣ်ထဲတၢ်စိၤစိၤဝါန့ၣ်, တၢ်ဝဲန့ၣ်လံာ်စီဆှံတၢ်မ့ၢ်တၢ်တီ ဒီးပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်အဃိသတးဒီးတၢ်အိၣ်ဆိးလၢကစၢ်ယွၤအပူၤ မ့ၢ်တၢ်လၢအကါဒိၣ်ဝဲဒၣ်လၢမုၢ်မဆါတနံၤအံၤ, လီၤလီၤဆီဆီလၢပသူၣ်စၢ်သးဘီၣ်သ့ၣ်တဖၣ်အဂီၢ်, ဝဲန့ၣ်မ့ၢ်တၢ်လၢအကါဒိၣ်ဝဲဒၣ်စ့ၢ်ကီးန့ၣ်လီၤ. Abraham Lincoln အတၢ်ကတိၤအါထံၣ်အကျါန့ၣ် တဲဝဲဒၣ်တထံၣ်, ယွၤအိၣ်ဒီးယၤ တအိၣ်ဒီးယၤန့ၣ် တမ့ၢ်တၢ်လၢအကါဒိၣ်ဘၣ်. အကါဒိၣ်တမံၤလၢယနီၢ်ကစၢ်ဒၣ်ယဲန့ၣ် ယဘၣ်အိၣ်ဒီးယွၤလီၤ. ဘၣ်မနုၤအဃိလဲၣ်, God is omnipresent. တၢ်လၢယွၤန့ၣ်အိၣ်လၢတၢ်လီၢ်ကိးပူၤဒဲးလီၤ. အိၣ်လၢတၢ်လီၢ်ကိးပူၤဒဲးလီၤ. ဘၣ်ဆၣ်လိၣ်ဒၣ်ထဲတမံၤလၢ ပဘၣ်အိၣ်ဒီးယွၤန့ၣ် မ့ၢ်တၢ်လၢအကါဒိၣ်ဝဲ. အဃိသတးဒီးမ့ၢ်တၢ်တခါလၢ တၢ်ဒုးသ့ၣ်နီၣ်ထီၣ်က့ၤပှၤ လၢ Abraham Lincoln အတၢ်ကတိၤ, ယွၤအိၣ်ဒီးယၤ တအိၣ်ဒီးယၤန့ၣ် တမ့ၢ်တၢ်လၢအကါဒိၣ်ဘၣ်. ယနီၢ်ကစၢ်ဒၣ်လဲာ်န့ၣ် ယဘၣ်အိၣ်ဒီးယွၤန့ၣ်လီၤ. တၢ်အဃိသတးဒီး ပမ့ၢ်အိၣ်ဆိးလၢယွၤအပူၤန့ၣ် ပကဒိးန့ၢ်ဘၣ်တၢ်မနုၤလဲၣ်. ပကဒိးန့ၢ်ဘၣ်တၢ်အါမံၤဒုးလီၤတံၢ်လီၤ. အဃိသတးဒီးတၢတမံၤ, ပမ့ၢ်အိၣ်ဆိးလၢယွၤအပူၤန့ၣ် ပကဒိးန့ၢ်ဘၣ်ယွၤအတၢ်နဲၣ်ကျဲလီၤ. God's guidance. ပကဒိးန့ၢ်ဘၣ်ယွၤအတၢ်နဲၣ်ကျဲလီၤ. ပထံၣ်ဘၣ်ဝဲဒၣ်လၢ လံာ်စီဆှံတၢ်မ့ၢ်တၢ်တီသ့ၣ်တဖၣ်အပူၤ, ခီဖျိလၢစီၤဒၤနံးယ့လး မ့ၢ်ပှၤတဂၤလၢအတၢ်အိၣ်မူစးထီၣ်အတၢ်အိၣ်မူအကတၢၢ်, ပထံၣ်သ့ၣ်ညါဘၣ်လၢအိၣ်ဝဲဒၣ်လၢကစၢ်ယွၤအပူၤန့ၣ်လီၤ. ဒီးပတဲသ့ဝဲဒၣ်လၢကစၢ်ယွၤပာ်ထီၣ်ထီအီၤ, ဘၣ်မနုၤအဃိလဲၣ်, ဒိးန့ၢ်ဘၣ်တၢ်ကူၣ်သ့, တၢ်နဲၣ်ကျဲ, ခီဖျိလၢကစၢ်ယွၤအတၢ်အိၣ်ဒီးအီၤ, ကစၢ်ယွၤအတၢ်ဟ့ၣ်ကူၣ်ဟ့ၣ်ဖးအီၤန့ၣ် အိၣ်ဝဲဒၣ်လၢအတၢ်အိၣ်မူအပူၤစ့ၢ်ကီးန့ၣ်လီၤ. ယဖးဘၣ်လၢတၢ်ကွဲးတခါညါပူၤန့ၣ် ပာ်ဖျါထီၣ်ဝဲဒၣ် လၢကီၢ်အမဲရကၤထံကီၢ်န့ၣ် လၢဝ့ၢ်တဝ့ၢ်ညါပူၤန့ၣ် ခရံာ်ဖိကရၢအိၣ်ဝဲဒၣ်တခါ, တၢ်လၢခရံာ်ဖိကရၢတခါန့ၣ် မၤကွၢ်ဝဲဒၣ် ပှၤသးစၢ်သ့ၣ်တဖၣ်အတၢ်အိၣ်မူ အတဖုအီၤန့ၣ်ပာ်ဝဲဒၣ်ဒ်အံၤလီၤ. တသိၣ်လိအီၤလၢတၢ်နီတမံၤဘၣ်. ဒိၣ်ထီၣ်လၢအတၢ်ထံၣ်တၢ်ဆိကမိၣ်မုၢ်မဆါ. ဘၣ်ဆၣ်သနာ်က့ဒီးအတဖုအီၤန့ၣ် သိၣ်လိသီလိအီၤလၢထၢကလုာ်ယွၤကထါ, သိၣ်လိသီလိအီၤလၢဘၣ်လဲၤဘူၣ်ထီၣ်ဘါယွၤ, ဘၣ်အဲၣ်ဘူၣ်ဘါယွၤ, ဒ်န့ၣ်အသိးသိၣ်လိသီလိအီၤလၢ တၢ်ထီၣ်သရိာ်စိမိၤ လၢသူၣ်လၢသးအတၢ်ဖံးတၢ်မၤသ့ၣ်တဖၣ် အဃိသတးဒီးပှၤခံဖုအံၤ မ့ၢ်ဒၣ်ပှၤသးစၢ်ဒ်သိးသိးလီၤ. ဘၣ်ဆၣ်သနာ်က့ဒီး အတဖုအီၤန့ၣ် ဒိၣ်ထီၣ်လၢအတၢ်ထံၣ်အတၢ်ဆိကမိၣ်အတၢ်မ့ၢ်တၢ်အသိးလီၤ. ဘၣ်ဆၣ်အတဖုအီၤန့ၣ် အိၣ်လၢသူၣ်လၢသးအဖီလာ်ဒီးဒိၣ်ထီၣ်ဝဲဒၣ် ယံာ်ထီၣ်ယံာ်ထီၣ်န့ၣ် အတၢ်အိၣ်မူဒီးအ result သ့ၣ်တဖၣ်, အဆၢသ့ၣ်တဖၣ်န့ၣ် လီၤဆီဝဲလီၤ. ပှၤလၢတၢ်သိၣ်တၢ်သီတအိၣ်ဝဲ, ဒီးထံၣ်တၢ်ဆိကမိၣ်, ဒီးတၢ်ပာ်သူၣ်ပာ်သးဒၣ်ဝဲသ့ၣ်တဖၣ်န့ၣ် အတၢ်အိၣ်မူန့ၣ်လီၤဆီ ဒီးအတၢ်အိၣ်မူတဂ့ၤကဲၣ်ဆိးဘၣ်. ဒီးပမ့ၢ်တဲလၢအပူၤန့ၣ် တုၤဆူတၢ်ဟးဂူာ်ဟးဂီၤန့ၣ်လီၤ. ဘၣ်ဆၣ်အတဖုလၢဒိၣ်ထီၣ်လၢတၢ်အဲၣ်ထူဘါယွၤ, တၢ်အဲၣ်ဘူၣ်ယၣ်ဘါယွၤ, တၢ်သိၣ်လိလံာ်စီဆှံ, တၢ်မ့ၢ်တၢ်တီ လၢသူၣ်လၢသးတခီ အတၢ်အိၣ်မူန့ၣ်မၤသးဒ်လဲၣ်. ဒိးန့ၢ်ဘၣ်တၢ်စိၤစိၤဝါသ့ၣ်တဖၣ်, ဒ်န့ၣ်အသိး ခီဖျိလၢပှၤသ့ၣ်တဖၣ်အံၤအဃိဒီး ပှၤအါဂၤ ဒိးန့ၢ်ဘၣ်တၢ်စိၤစိၤဝါ, ပှၤအါဂၤနာ်န့ၢ်အဝဲသ့ၣ်တဖၣ်, ခီဖျိလၢအဝဲသ့ၣ်တဖၣ်အံၤ မ့ၢ်ပှၤသ့ၣ်တဖၣ်လၢအနီၢ်ဆံးလံၤလံၤန့ၣ် လၢသူၣ်လၢသးအတၢ်အိၣ်မူအဂဲၤသ့ၣ်တဖၣ်န့ၣ် အိၣ်ဒီးတၢ်ဂံၢ်ဆူၣ်ဘါဆူၣ်အဃိစ့ၢ်ကီးန့ၣ်လီၤ. မုၢ်မဆါတနံၤစ့ၢ်ကီးပတဲသ့ဝဲလီၤ. ပှၤလၢအဘူၣ်ယွၤဘါယွၤအါသ့ၣ်တဖၣ်အတၢ်အိၣ်မူလီၤဆီကွၢ်, ပှၤလၢတအဲၣ်ဘူၣ်ထူဘါယွၤသ့ၣ်တဖၣ် အတၢ်အိၣ်မူစ့ၢ်ကီးလီၤဆီလီၤကွၢ်. တဒ်သိးဘၣ်. အဝဲန့ၣ် ပမ့ၢ်ထိၣ်ကွၢ် ပမ့ၢ်ကွၢ်ဆၢကွၢ် တၢ်ဝဲန့ၣ်လီၤဆီနီၢ်ကီၢ်လီၤ. အဃိသတးဒီး ပမ့မ့ၢ်ပှၤသ့ၣ်တဖၣ်လၢအိၣ်လၢယွၤအပူၤလီၤတံၢ်လီၤဆဲး, ပကဒိးန့ၢ်ဘၣ်ယွၤအတၢ်နဲၣ်ကျဲ လၢတၢ်ဆၢတဲာ်တၢ်သ့ၣ်တဖၣ်အဖီခိၣ်န့ၣ် တဘျီဃီန့ၣ် ပဆၢတဲာ်တၢ်တဘၣ်, ပဆၢတဲာ်တၢ်တသ့ဘၣ်. ဘၣ်ဆၣ်သနာ်က့ဒီး ပမ့ၢ်အိၣ်လၢယွၤအပူၤန့ၣ် အါဒၣ်တက့ၢ်ပှၤသးစၢ်သ့ၣ်တဖၣ် ပဆၢတဲာ်တၢ်အဖီခိၣ်န့ၣ် တၢ်ဝဲန့ၣ်ကြၢးဘၣ်ကတၢၢ်ကွၢ်. တၢ်ဝဲန့ၣ်ဒုးမ့ၢ်တၢ်တခါလၢအဒုးသ့ၣ်နီၣ်ထီၣ်က့ၤပှၤ လၢမုၢ်မဆါတနံၤအံၤ လၢပှၤသူၣ်စၢ်သးဘီၣ်သ့ၣ်တဖၣ် လိၣ်ဒၣ်တမ့ၢ်လၢပဘၣ်ဟ့ၣ်ဆၢက့ၤကစၢ်ယွၤန့ၣ် မ့ၢ်ဒၣ်လၢပဘၣ်အိၣ်ဆိးလၢကစၢ်ယွၤအပူၤ, ဒီးပကဒိးန့ၢ်ဘၣ်ယွၤအတၢ်နဲၣ်ကျဲ လၢပတၢ်အိၣ်မူလၢတၢ်ဆၢတဲာ်တၢ်သ့ၣ်တဖၣ်အဖီခိၣ်, တၢ်အိၣ်မူဒီးတၢ်လဲၤကျဲခါဆူညါအဂီၢ်စ့ၢ်ကီးန့ၣ်လီၤ. ဒီးပမ့ၢ်အိၣ်လၢကစၢ်ယွၤအပူၤန့ၣ် ပကဒိးန့ၢ်ဘၣ်တၢ်အသီတခါ မ့ၢ်ဝဲဒၣ်ယွၤအတၢ်ကူၣ်သ့လီၤ. မ့ၢ်ဝဲဒၣ်ယွၤအတၢ်ကူၣ်သ့, God's wisdom. ပမ့ၢ်ကွၢ်လၢ ကစၢ်ခရံာ်အတၢ်အိၣ်မူအတၢ်ဒိၣ်ထီၣ်, ဒ်န့ၣ်အသိး စီၤၡမူၤအ့လးအတၢ်အိၣ်မူအတၢ်ဒိၣ်ထီၣ်, ဒိးန့ၢ်ဘၣ်ယွၤအတၢ်ကူၣ်သ့လၢလၢပှဲၤပှဲၤလီၤ. ဘၣ်မနုၤအဃိလဲၣ်, ပထံၣ်သ့ၣ်ညါသ့ဝဲဒၣ်လၢအမိၢ်အပၢ်သ့ၣ်တဖၣ်န့ၣ်အိၣ်ဆိးလၢယွၤအပူၤ, ဒ်န့ၣ်အသိး အကာယကံရှင် ဒ်အမ့ၢ်အဝဲသ့ၣ်တဖၣ်စ့ၢ်ကီး မ့ၢ်ပှၤသ့ၣ်တဖၣ်လၢအိၣ်ဆိးလၢယွၤအပူၤ တၢ်အဃိသတးဒီး အဝဲသ့ၣ်တဖၣ်အတၢ်အိၣ်မူန့ၣ် ဒိးန့ၢ်ဘၣ်တၢ်ကူၣ်သ့. ဒ်န့ၣ်အသိး အသီတဂၤ ပထံၣ်ဘၣ်ဝဲဒၣ်လၢစီၤပၤစီၤၡလိၤမိၣ် အိၣ်ဒီးတၢ်ကူၣ်သ့လၢလၢပှဲၤပှဲၤလီၤ. ပမ့ၢ်ကွၢ်လၢစီၤပၤစီၤၡလိၤမိၣ်အခံခါအဆၢကတီၢ်အခါန့ၣ် ပှၤကူၣ်ဘၣ်ကူၣ်သ့ဒ်သိးစီၤၡလိၤမိၣ်တအိၣ်နီတဂၤဘၣ်. ပှၤထူးပှၤတီၤဒ်သိးစီၤၡလိၤမိၣ်ဖဲန့ၣ်အခါန့ၣ် တအိၣ်နီတဂၤဘၣ်. ဘၣ်မနုၤအဃိလဲၣ်, မ့ၢ်ပှၤတဂၤလၢအိၣ်လၢကစၢ်ယွၤအပူၤ လီၤတံၢ်လီၤဆဲးအဃိစ့ၢ်ကီးန့ၣ်လီၤ. တၢ်ဝဲန့ၣ်ပထံၣ်ဘၣ်ဝဲဒၣ်လၢစီၤပၤစီၤၡလိၤမိၣ်အတၢ်အိၣ်မူအပူၤန့ၣ်လီၤ. ဘၣ်ဆၣ်ပမ့ၢ်ကွၢ်လၢစီၤပၤစီၤၡလိၤမိၣ်အတၢ်အိၣ်မူ ခံပတီၢ်တပတီၢ်န့ၣ် တဂ့ၤကဲၣ်ဆိးလီၤ. တၢ်ဝဲန့ၣ်စ့ၢ်ကီး ပမ့ၢ်ဖးလံာ်စီဆှံန့ၣ် ပကထံၣ်ဘၣ်ဝဲဒၣ် အဆိုးရှိသလို အကောင်းလည်းရှိတယ်။ အကောင်းရှိသလို အဆိုးလည်းရှိတယ်။ အဃိဒီးလံာ်စီဆှံတၢ်မ့ၢ်တၢ်တီသ့ၣ်တဖၣ်အပူၤန့ၣ် ပထံၣ်ဘၣ်ဝဲဒၣ်တၢ်ဂ့ၤတၢ်အၢသ့ၣ်တဖၣ်န့ၣ် တွံၢ်တွဲလိာ်သး လဲၤသးတဃဲၤတဃဲၤစ့ၢ်ကီးန့ၣ်လီၤ. အတၢ်အိၣ်မူခံပတီၢ်တပတီၢ်, ခီဖျိလၢအိၣ်ယံၤဒီးကစၢ်ယွၤ, ခီဖျိလၢတဒိကနၣ်ဝဲဒၣ်ယွၤအတၢ်မၤလိာ်, လူၤသ့ၣ်ခါပတာ်ဝဲဒၣ်ယွၤအတၢ်မၤလိာ်, အိၣ်ဒီးတၢ်ပာ်ထီၣ်ထီက့ၤအသး, အိၣ်ဒီးတၢ်ဟံးန့ၢ်ဝဲဒၣ် ပှၤလၢအတသ့ၣ်ညါကစၢ်ယွၤ, ဟံးန့ၢ်ဝဲဒၣ်အမါလၢအကထိ, တၢ်ဝဲန့ၣ်အိၣ်ဝဲဒၣ်လၢစီၤပၤစီၤၡလိၤမိၣ်အတၢ်အိၣ်မူခံပတီၢ်တပတီၢ်အပူၤလီၤ. ဒ်န့ၣ်အသိး မၤကမၣ်တၢ်တခါဝံၤတခါ တခါဝံၤတခါ အဃိသတးဒီးဝံနီၢ်ကစၢ်စ့ၢ်ကီး ဟဲဝဲဒၣ်လၢ စီၤၡလိၤမိၣ်အအိၣ်ဒီးတဲဝဲဒၣ်, ခီဖျိလၢနပၢ်အမဲာ်သၣ်, အပၢ်န့ၣ်စီၤဒၤဝံးန့ၣ်, ခီဖျိလၢစီၤဒၤဝံးနပၢ်အမဲာ်သၣ်အဃိဒီး နစိၤဆၢကတီၢ်အခါန့ၣ် ကစၢ်ယွၤတမၣ်လီၤဖးနထံနကီၢ်ဒံးဘၣ်. ဘၣ်ဆၣ်နစိၤမ့ၢ်ပူၤကွံာ်န့ၣ်, နဖိအစိၤသ့ၣ်တဖၣ်မ့ၢ်ဟဲန့ၣ် နထံကီၢ် ကလီၤဖးဝဲခံကီလီၤ. တၢ်ဝဲန့ၣ် ပထံၣ်ဘၣ်ဝဲဒၣ်လၢ စီၤပၤ စီၤၡလိၤမိၣ်အတၢ်အိၣ်မူခံပတီၢ်တပတီၢ်အပူၤစ့ၢ်ကီးန့ၣ်လီၤ. အဃိဒီးတၢ်အိၣ်မူန့ၣ်လီၤဆီ, ပမ့ၢ်အိၣ်လၢကစၢ်ယွၤအပူၤန့ၣ် မၤသးဒ်လဲၣ်. ပမ့ၢ်တအိၣ်လၢကစၢ်ယွၤအပူၤန့ၣ် မၤသးဒ်လဲၣ်န့ၣ် အဆၢသ့ၣ်တဖၣ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒီးပမ့ၢ်တဲလၢအပူၤန့ၣ် ပကဒိးန့ၢ်ဘၣ်တၢ်ကူၣ်သ့ အဟဲလၢကစၢ်ယွၤ ခီဖျိလၢတၢ်မၤလိမၤဒိးသ့ၣ်တဖၣ်အဖီခိၣ်ဧါ, ခီဖျိလၢတၢ်ကီတၢ်ခဲလၢတၢ်ဆၢတဲာ်တၢ်သ့ၣ်တဖၣ်အဖီခိၣ်ဧါ, ကစၢ်ယွၤမ့ၢ်အိၣ်ဒီးပှၤ, ပမ့ၢ်အိၣ်ဒီးကစၢ်ယွၤန့ၣ် တၢ်ခဲလၢာ်ခဲဆ့န့ၣ် ဘၣ်ဘျီးဘၣ်ဒါဘၣ်လီၤဘၣ်စး. ဒ်န့ၣ်အသိးပဝဲနၤယၤသ့ၣ်တဖၣ်အဃိဒီး ကစၢ်ယွၤအမံၤ ဒီးဘၣ်တၢ်စံးထီၣ်ပတြၢၤ, ဒီးဘၣ်တၢ်မၤလၤမၤကပီၤအဂီၢ်စ့ၢ်ကီးန့ၣ်လီၤ. ဒီးသၢမံၤတမံၤ, ဒီးအကတၢၢ်တမံၤန့ၣ် ပာ်ဖျါထီၣ်ဝဲဒၣ်လၢ ပမ့ၢ်အိၣ်ဆိးလၢယွၤအပူၤန့ၣ် ပကဒိးန့ၢ်ဘၣ်ဝဲဒၣ် ယွၤအတၢ်ဆိၣ်ဂ့ၤဆိၣ်ဝါ, God's blessing, ယွၤအတၢ်ဆိၣ်ဂ့ၤဆိၣ်ဝါ. မုၢ်မဆါတနံၤအံၤ ပထိၣ်ဒွးဝဲဒၣ်တၢ်ဆိၣ်ဂ့ၤဆိၣ်ဝါဒ်လဲၣ်. အါဒၣ်တက့ၢ်ပှၤသူၣ်စၢ်သးဘီၣ်သ့ၣ်တဖၣ် တၢ်ဆိၣ်ဂ့ၤဆိၣ်ဝါပဆိကမိၣ်သ့ဒ်လဲၣ်. ကျိၣ်စ့တၢ်ထူးတၢ်တီၤဧါ, တၢ်အိၣ်တၢ်အီဧါ, သိလ့ၣ်ဧါ, တၢ်လၢအတၢ်အိၣ်မူအပတီၢ်ထီသ့ၣ်တဖၣ် အါဒၣ်တက့ၢ် ဘၣ်သ့ၣ်သ့ၣ်ပကထံၣ်ဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး တၢ်လၢတၢ်ဆိၣ်ဂ့ၤဆိၣ်ဝါအလၢအပှဲၤ, တၢ်ဆိၣ်ဂ့ၤဆိၣ်ဝါတံၢ်နီၢ်ဆံးတၢ်န့ၣ် အိၣ်ဝဲဒၣ်လၢလံာ်စီဆှံတၢ်မ့ၢ်တၢ်တီသ့ၣ်တဖၣ်အပူၤလီၤ. ပမ့ၢ်ဖးဝဲဒၣ်လၢလံာ်လူၤကၣ်အဆၢဒိၣ် 5, ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ် ကတိၢ်လိာ်သး, ခီဖျိလၢစီၤပ့းတရူးဒီးဒီပုၢ်ဒီဝဲၢ်သ့ၣ်တဖၣ်န့ၣ် မၤဝဲဒၣ်ညၣ်ဒီနၤညါ, တန့ၢ်နီတဘ့ၣ်ဘၣ်. ဂီၤခီမုၢ်ဆ့ၣ်ထီၣ်အဆၢကတီၢ် ကစၢ်ခရံာ်ဟဲ ဒီးအိၣ်သကိးအဝဲသ့ၣ်တဖၣ် ဒီးကတိၤတၢ်ဒီးအဝဲသ့ၣ်တဖၣ်, ကစၢ်ခရံာ်တဲအဝဲသ့ၣ်တဖၣ်, သုဃီၣ်နကဘီစုထံယိာ်, ဒီးပျၢ်လီၤသုစၢ်. အဝဲသ့ၣ်တဖၣ်တနၢ်ပၢၢ်ဘၣ်. ပမၤညၣ်ဒီနၤညါတန့ၢ်နီတဘ့ၣ်ဘၣ်. ဘၣ်ဆၣ်သနာ်က့ဒီး နတဲပှၤအဃိဒီးပကမၤလီၤ. အဝဲသ့ၣ်တဖၣ်ဒိကနၣ်ဝဲလီၤ. သုဃီၣ်ဝဲဒၣ်အကဘီစုထံယိာ်လီၤ. ပျၢ်လီၤဝဲဒၣ်အစၢ်ဧိၤပျၢ်ဧိၤသ့ၣ်တဖၣ်လၢထံကျါလီၤ. တၢ်ကမၢကမၣ်အသး, ညၣ်သ့ၣ်တဖၣ်န့ၢ်ဝဲဒၣ်ဂီၢ်မုၢ်လီၤ. ညၣ်သ့ၣ်တဖၣ်န့ၢ်ဝဲဒၣ်အါအါကလဲာ်လီၤ. တုၤဒၣ်လဲာ်ကဘီခံဘ့ၣ် ကလီၤဘျၢဘၣ်ဖုးလီၤ. ဖဲန့ၣ်အခါန့ၣ် ပထံၣ်ဘၣ်ဝဲဒၣ်စီၤပ့းတရူးနီၢ်ကစၢ်စ့ၢ်ကီး သ့ၣ်ညါဝဲဒၣ်တဘျီဃီလီၤ. တီၤလီၤကဒံကလိာ်လၢကစၢ်ခရံာ်အမဲာ်ညါ, ဒီးတဲဝဲဒၣ်ကစၢ်ခရံာ်, ဟးဖးဒီးပှၤတက့ၢ်. ပတဂံၢ်တဘါဘၣ်, ပမ့ၢ်ဒၣ်ပှၤတၢ်ဒဲးဘးဖိ. ဒ်န့ၣ်အသိး စီၤပ့းတရူးနီၢ်ကစၢ်စ့ၢ်ကီး သ့ၣ်ညါဝဲဒၣ်တဘျီဃီလၢ အဝဲသ့ၣ်တဖၣ်အတၢ်လိၣ်နီၢ်နီၢ်န့ၣ် မ့ၢ်ဒၣ်ညၣ်လီၤ. ဘၣ်ဆၣ်သနာ်က့ဒီး တုၤကစၢ်ခရံာ်ဟဲနုာ်လၢအဝဲသ့ၣ်တဖၣ်အသိးအကျါန့ၣ်, တုၤလၢကစၢ်ခရံာ်အိၣ်လၢအဝဲသ့ၣ်တဖၣ်အသိးအကျါန့ၣ်, ညၣ်သ့ၣ်တဖၣ်တလိၣ်လၢၤဘၣ်, ချ့သ့ၣ်တဖၣ်တလိၣ်လၢၤဘၣ်, စၢ်ဧိၤပျၢ်ဧိၤသ့ၣ်တဖၣ်တလိၣ်လၢၤဘၣ်. ဘၣ်မနုၤအဃိလဲၣ်, ကစၢ်ခရံာ်မ့ၢ်အိၣ်န့ၣ် အတၢ်အိၣ်မူလၢပှဲၤန့ၣ်သ့ၣ်ညါဝဲလီၤ. ကစၢ်ခရံာ်တဲအီၤလီၤ, ပိာ်ယခံ, ပာ်တ့ၢ်တၢ်ခဲလၢာ်ပိာ်ဝဲဒၣ်ကစၢ်ခရံာ်ခံတကီၢ်ခါလီၤ. ဘၣ်မနုၤအဃိလဲၣ်, သ့ၣ်ညါဝဲဒၣ်တဘျီဃီလၢကစၢ်ခရံာ်မ့ၢ်အိၣ်န့ၣ် တၢ်ခဲလၢာ်ခဲဆ့ မ့ၢ်တၢ်လၢတၢ်ပှဲၤလီၤ. မုၢ်မဆါတနံၤအံၤ ပဂုာ်ကျဲးစၢးဃုဝဲဒၣ်ကျိၣ်စ့သ့ၣ်တဖၣ် ဒ်သိးပကဒိးန့ၢ်ဘၣ်တၢ်အါအါဂီၢ်ဂီၢ်, ပဆိကမိၣ်တၢ်ဝဲန့ၣ်မ့ၢ်တၢ်ဂၢၢ်တၢ်ကျၢၤဧါ? No, တမ့ၢ်ဘၣ်. တၢ်ဂၢၢ်တၢ်ကျၢၤန့ၣ်မ့ၢ်တၢ်မူအကစၢ်, ဒ်သိးပကဒိးန့ၢ်ဘၣ်ဝဲအဂီၢ်, အဒိၣ်ဝဲပှၤသးစၢ်သ့ၣ်တဖၣ်, ဒ်သိးပကဒိးန့ၢ်ဘၣ်တၢ်မူအကစၢ်လၢပတၢ်အိၣ်မူအပူၤန့ၣ် မ့ၢ်တၢ်လၢအလိၣ်နီၢ်နီၢ်ဒိၣ်နီၢ်မးလီၤ. ပမ့ၢ်ဒိးန့ၢ်ဘၣ်တၢ်မူအကစၢ်လၢပတၢ်အိၣ်မူအပူၤန့ၣ်, ပတၢ်အိၣ်မူ တၢ်လိၣ်ထဲလဲၣ်ဂ့ၤထဲလဲၣ်ဂ့ၤ, တၢ်လိၣ်မနုၤဂ့ၤမနုၤဂ့ၤ, တၢ်တမံၤဂ့ၤတမံၤဂ့ၤအဖီခိၣ်န့ၣ် ကစၢ်ယွၤကမၤလၢပှဲၤန့ၢ်ပှၤစ့ၢ်ကီးန့ၣ်လီၤ. ပမ့ၢ်ကွၢ်လၢလံာ်ယိၤဘးအပူၤန့ၣ် ပထံၣ်ဘၣ်ဝဲဒၣ် တၢ်လၢစီၤယိၤဘးဒီးအဟံၣ်ဖိဃီဖိမ့ၢ်ပှၤထူးပှၤတီၤလီၤ. အိၣ်ဒီးကျိၣ်စ့တၢ်ထူးတၢ်တီၤသ့ၣ်တဖၣ် အိၣ်ဒီးအဖိအလံၤ, တၢ်လၢတၢ်ပှဲၤလီၤ. တၢ်စုလီၢ်ခီၣ်ခိၣ်တၢ်လၢတၢ်ပှဲၤလီၤ. ဘၣ်ဆၣ်သနာ်က့ဒီးတၢ်တဖျးမဲာ်အတီၢ်ပူၤ, တၢ်သ့ၣ်တဖၣ်အံၤလီၤမၢ်ကွံာ်ခဲလၢာ်လီၤ. ဒ်ပစံးတၢ်အသိး တၢ်ဆိၣ်ဂ့ၤဆိၣ်ဝါဒ်အမ့ၢ်ကျိၣ်စ့တၢ်ထူးတၢ်တီၤသ့ၣ်တဖၣ်လီၤမၢ်ကွံာ်, အိၣ်တ့ၢ်ဖဲလဲၣ်, တၢ်မနုၤမးတအိၣ်လၢၤဘၣ်. ဒ်န့ၣ်အသိး ပမ့ၢ်ကွၢ်လၢလံာ်စီဆှံအလီၢ်လံၤ လၢစီၤမိၤၡ့အစိၤအခါ, ဖျါဝဲဒၣ်ဖဲ 2 မိၤၡ့ အဆၢဒိၣ် 33 အဆၢဖိ 15 တဲဝဲဒၣ်ဒ်လဲၣ်. နမဲာ်မ့ၢ်တလဲၤဒီးပှၤန့ၣ် ဒုးလဲၤထီၣ်လၢပှၤအံၤတဂ့ၤ. တၢ်ဝဲန့ၣ် စီၤမိၤၡ့တဲဆၢက့ၤဝဲဒၣ်ကစၢ်ယွၤ, ဘုရားသခင်ကိုယ်တော်တိုင် မသွားလျှင် အကျွန်ုပ်တို့ကို ဤအရပ်မှ ပို့တော်မမူပါနှင့်. အံၤအယဲၢ်စံးတၢ်န့ၣ် ကီၢ်တၢ်စံးပာ်, ကီၢ်ကနၣ်ဟၣ်, ပှဲၤဒီးတၢ်ဆိၣ်ဂ့ၤဆိၣ်ဝါ, အယွၤလီၤတၢ်နုၢ်ထံဒီးကနဲဆီပှဲၤလၢကွံာ်လီၤ. ပတဲသ့ဝဲဒၣ်လၢကီၢ်အံၤမ့ၢ်ကီၢ်လၢအဘၣ်ဆိၣ်ဂ့ၤလီၤ. ကစၢ်ယွၤစ့ၢ်ကီးအိၣ်လီၤအီလီၤဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်, ယကဆှၢသုဝဲသ့ၣ်တဖၣ် တုၤဆူကီၢ်တၢ်စံးပာ်တစု ယံာ်ထီၣ်ယံာ်ထီၣ်န့ၣ် ကစၢ်ယွၤတအဲၣ်ဒိးဆှၢဝဲသ့ၣ်တဖၣ်လၢၤဘၣ်. ဘၣ်မနုၤအဃိလဲၣ်, ပှၤတဆှၢန့ၣ်အၢသီဒိၣ်နီၢ်မး, ယံာ်ထီၣ်ယံာ်ထီၣ်န့ၣ် ကစၢ်ယွၤဒၣ်လဲာ်န့ၣ် ကစံၣ်ညီၣ်သံဘၣ်ဖုးဝဲသ့ၣ်တဖၣ်, ကစၢ်န့ၣ်သ့ၣ်ညါလီၤအသး. အဃိဒီးတဲဝဲဒၣ်စီၤမိၤၡ့ စးထီၣ်လၢတနံၤညါအံၤ ယတလဲၤဒီးသုလၢၤဘၣ်. ယကပျဲလီၤ ယကလုၢ် ဒ်သိးကလဲၤဒီးသု ကမၤစၢၤသု. စီၤမိၤၡ့တအဲၣ်ဘၣ်. အဲၣ်ဒိးဝဲဒၣ်တၢ်ဆိၣ်ဂ့ၤဆိၣ်ဝါအကစၢ် ဒ်သိးကလဲၤဒီးအီၤလီၤ. တၢ်ဆိၣ်ဂ့ၤဆိၣ်ဝါအကစၢ် ဒ်သိးကအိၣ်ဒီးအီၤလီၤ. စီၤမိၤၡ့အဲၣ်ဒိးကတၢၢ်လီၤ. စီၤမိၤၡ့ဃ့ကညးနီၢ်ကီၢ်လီၤ. လၢခံဒီးကစၢ်ယွၤဘၣ်လဲၤက့ၤလၢအဝဲသ့ၣ်တဖၣ်န့ၣ်လီၤန့ၣ် ပထံၣ်ဘၣ်ဝဲဒၣ်လၢလံာ်စီဆှံ တၢ်မ့ၢ်တၢ်တီသ့ၣ်တဖၣ်အပူၤလီၤ. တၢ်အဃိသတးဒီး မုၢ်မဆါတနံၤအံၤ ပဃုတၢ်အါမံၤအါမျိၤ, ပမုၢ်လၢ်တၢ်လၢတၢ်အါမံၤအါမျိၤ အါကလုာ်အဖီခိၣ်, ဘၣ်ဆၣ်သနာ်က့ဒီး တၢ်သ့ၣ်တဖၣ်အံၤ တမ့ၢ်တၢ်လၢတၢ်ပှဲၤလၢပဝဲနၤယၤသ့ၣ်တဖၣ်အဂီၢ်ဘၣ်. ပမ့ၢ်ဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါအကစၢ်, ပမ့ၢ်ဒိးန့ၢ်ဘၣ်တၢ်မူအကစၢ်, ဒ်အမ့ၢ်ကစၢ်ယ့ၣ်ၡူးခရံာ် လၢပတၢ်အိၣ်မူအပူၤန့ၣ် တၢ်မူခဲလၢာ်ခဲဆ့မ့ၢ်တၢ်လၢတၢ်ပှဲၤလီၤ. ပလိၣ်တၢ်မနုၤဂ့ၤမနုၤဂ့ၤန့ၣ် ကစၢ်ယွၤသ့ၣ်ညါဝဲလီၤ. ကစၢ်ယွၤကမၤလၢပှဲၤန့ၢ်ပှၤလီၤ. အဃိသတးဒီးလံာ်စီဆှံတဲဝဲဒၣ် ဃုဆူယွၤအဘီအမုၢ် ဒီးအတၢ်တီတၢ်လိၤ အဝဲသ့ၣ်တဖၣ် ပဃုဆူဝဲဒၣ်တၢ်အဂုၤအဂၤသ့ၣ်တဖၣ်, ပတဃုဆူဝဲဒၣ်ကစၢ်ယွၤလၢပတၢ်အိၣ်မူပူၤဘၣ်. အဃိသတးဒီးမ့ၢ်တၢ်တခါလၢအဒုးသ့ၣ်နီၣ်ထီၣ်က့ၤပှၤ လၢမုၢ်မဆါတနံၤအံၤ ပဝဲပှၤသူၣ်စၢ်သးဘီၣ်သ့ၣ်တဖၣ် တၢ်လိၣ်နီၢ်နီၢ် ဒီးပကအိၣ်ကဆိးလၢကစၢ်ယွၤအပူၤန့ၣ် မ့ၢ်တၢ်လၢအကါဒိၣ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်အိၣ်ဆိးလၢယွၤအပူၤန့ၣ် ပကဒိးန့ၢ်ဘၣ်ဝဲဒၣ် ယွၤအတၢ်နဲၣ်ကျဲ, ပမ့ၢ်အိၣ်ဆိးလၢယွၤအပူၤန့ၣ် ပကဒိးန့ၢ်ဘၣ်ဝဲဒၣ် ယွၤအတၢ်ကူၣ်သ့, ဒီးပမ့ၢ်အိၣ်ဆိးလၢကစၢ်ယွၤအပူၤန့ၣ် ပကဒိးန့ၢ်ဘၣ်ဝဲဒၣ် တၢ်ဆိၣ်ဂ့ၤဆိၣ်ဝါတံၢ်နီၣ် ဒ်အမ့ၢ်တၢ်မူကစၢ်, တၢ်ဆိၣ်ဂ့ၤဆိၣ်ဝါကစၢ်လၢပဂီၢ်, ဒ်သိးပကအိၣ်မူ ဒီးပကလဲၤခီဖျိတၢ်ခါဆူညါအဂီၢ်န့ၣ် မ့ၢ်ဒၣ်ယွၤအကလုၢ်ကထါတၢ်မ့ၢ်တၢ်တီ လၢအဒုးသ့ၣ်နီၣ်ထီၣ်က့ၤပှၤစ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ, ဆိၣ်ဂ့ၤဘၣ်ပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး တၢ်ဘျုးနီၢ်မးန့ၣ်လီၤ. ပစံးဘျုးဘၣ်ပသရၣ်ဒိၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါလၢလၢပှဲၤပှဲၤန့ၣ်လီၤ. ခဲအံၤပကနၢ်ဟူဘၣ်တၢ်သးအိၣ်လၢသူၣ်ဘီၣ်သးစၢ်သ့ၣ်တဖၣ်အခါ အိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. အဆိပှၤကလုၢ်ထီၣ်န့ၢ်ပှၤတိၢ်မၤမုၢ်န့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်မုၣ်မ့ရံယၤထူန့ၣ်လီၤ. ဂ့ၤဖးထူဖး, ပၢ်သးဘိယွၤဧၢ, ပစံးဘျုးနၤလၢနဆိၣ်ဂ့ၤဆိၣ်ဝါပှၤလၢကျဲအပူၤလီၤ. ခဲအံၤ ပဟဲဘူၣ်ထီၣ်ဘါထီၣ်နၤတဘျီညါအံၤ, ပဟဲဒီးတကျီဘၣ်, ပဟဲစိာ်စ့ၢ်ကီးတၢ်မၤဖိတဆံးတက့ၢ်လီၤ. တၢ်မၤဖိအံၤ ဟဲလၢကျဲအမံၤအမျိုးဒီး မ့ၢ်တကဆှီဘၣ်ဒီး မၤကဆှီအီၤ, တူၢ်လိာ်ဘၣ်လၢနမ့ၢ်မူတၢ်လိၣ်ထီၣ်လီၤထီၣ်အပူၤတက့ၢ်. ဆိၣ်ဂ့ၤဒိၣ်မးပူၤ, ဆိၣ်ဂ့ၤဆူဖီလာ်တၢ်ကူၣ်ကီန့ၣ်တက့ၢ်. လၢယ့ၣ်ၡူးခရံာ်နၤလီၤ, ပၢ်သးဘိယွၤဧၢ. န့ၣ်လီၤ. စံးဘျုးဘၣ်သူၣ်ဘီၣ်သးစၢ်ကိးဒံနီၢ်ဂၤဒဲးလၢဟ့ၣ်ထီၣ်ကလုၢ်ဖိလၢအမုာ်, စံးဘျုးဘၣ်စ့ၢ်ကီးပသရၣ်သ့ၣ်တဖၣ်လၢန့ၢ်န့ၢ်ပှၤတၢ် ဒီးစံးဘျုးဘၣ်စ့ၢ်ကီး ပဒ့မုၣ်လၢလူၤထီၣ်န့ၢ်ပှၤတၢ်ဘၣ်မုာ်န့ၣ်လီၤ. ခဲအံၤပကနၢ်ဟူဘၣ်တၢ်ဘိးဘၣ်သ့ၣ်ညါမ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်စုပူၤလၢလၢပှဲၤပှဲၤန့ၣ်လီၤ. ဖဲပဘိးဘၣ်သ့ၣ်ညါတၢ်အခါန့ၣ် သူၣ်စၢ်သးဘီၣ်သ့ၣ်တဖၣ် လၢအမ့ၢ်သးစၢ်သ့ၣ်တဖၣ် ကဟဲထီၣ်ဃာ်ဆၢတၢ်ဖီခိၣ် လၢဖဲပဘိးဘၣ်သ့ၣ်ညါတၢ်အခါမ့ၢ် သူၣ်စၢ်သးဘီၣ်သ့ၣ်တဖၣ် ကဟဲထီၣ်လၢတၢ်ဖီခိၣ်လီၤ. အအံၤနာ်က့တၢ်ဘိးဘၣ်သ့ၣ်ညါတခါလီၤ. ယဘိးဘၣ်သ့ၣ်ညါတၢ် မ့ၢ်သုမ့ၢ်တကနၣ်န့ၣ် ယဘိးဘၣ်သ့ၣ်ညါတၢ်အဂၤတမံၤ သုကနၣ်စ့ၢ်ကီး. တဟါညါအံၤ ပစံးဘျုးကစၢ်ယွၤလၢပအိၣ်ဒီး ပပုၢ်ဒ့ခွါ သရၣ်ဒိၣ် Doctor ကီၢ်မူ လၢအဝဲဒၣ်ဟ့ၣ်ခီဟ့ၣ်နီၤပှၤကစံးထါလၢဟဲအိၣ်သကိးပှၤပသးခု, ပစံးဘျုးဘၣ်သူၣ်စၢ်သးဘီၣ်သ့ၣ်တဖၣ်လၢမုၢ်တနံၤ ကကဲထီၣ်အခါဆူညါပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢထံကီၢ်တၢ်အိၣ်သး လၢပၢထံပၢကီၢ်တုၤလၢဖျိထံဖျိကီၢ်သ့ၣ်တဖၣ်ခဲလၢာ်ခဲဆ့စ့ၢ်ကီးန့ၣ်လီၤ. တဟါညါအံၤ 6 နၣ်ရံၣ် အိၣ်ဒီးတၢ်မၤမုာ်တၢ်ဘူၣ်တၢ်ဘါ လီၤဆီဒၣ်တၢ် လၢပသံရွှေဘိုစိန်အဟံၣ် လီၤဆီဒၣ်တၢ်လၢပကီၢ်နဲၣ်ရွဲၣ်လၢမ့ၢ်ကီၢ်ဆီထံး သရၣ်ဒိၣ်ထံဖိန့ၣ်အပၢ်လၢမ့ၢ်ပဖုသရၣ်မၤကူး အဝဲသးအိၣ်န့ၣ် 90 လံ ဟဲစ့ၢ်ကီးအသးလၢတီအူ အဃိန့ၣ် ပဝဲသ့ၣ်တဖၣ်တဟါညါအံၤ ပကလဲၤဒီးတၢ်ဘူၣ်တၢ်ဘါ ဒီးတဟါညါအံၤ ပှၤလၢကဟ့ၣ်ခီဟ့ၣ်နီၤပှၤကစၢ်ကတၢၢ်န့ၣ် မ့ၢ်ဒၣ်ပမိၢ် လၢဒိၣ်တၢ်အိၣ်ဖှိၣ်သရၣ်မုၣ် ဒီးတၢ်ရဲၣ်တၢ်ကျဲၤအဂၤဒ်ပၢ်သ့ၣ်တဖၣ် ကတီကရိၣ်မဲ တၢ်သးဝံၣ်ကိးဝဲဒၣ် ပဝဲပၢ်တဘိ ဒီးဒ်သးဒ်ဒီးဒူၣ်ဖိထၢဖိသ့ၣ်တဖၣ်တဘိ ကမုၢ်စ့ၣ် ကဘၣ်တၢ်ပာ်လီၤက့ၤန့ၢ်ကလၢ 9 နၣ်ရံၣ်ဒီး ကဘၣ်တၢ်ဟဲစိာ်ဝဲဒၣ် အဖုအစိၤလၢသရိာ်စိမိၤအပူၤန့ၣ်လီၤ. ဂီၤခီ 9 နၣ်ရံၣ် တၢ်ဘူၣ်သကိးဘါသကိးယွၤအိၣ်ဝဲဒၣ်ဖဲန့ၣ်လီၤန့ၣ် မ့ၢ်တၢ်ဘိးဘၣ်သ့ၣ်ညါလီၤ. ပဒီပုၢ်ဝဲၢ်လၢအဲၣ်ဒိးဘူၣ်သကိးဘါသကိးတၢ် လီၤဆီဒၣ်တၢ်ဖိလံၤလၢအိၣ်လၢအဘူးအယံၤလၢ Zoom meeting, Facebook Live Stream, YouTube သ့ၣ်တဖၣ် မ့ၢ်ဒၣ် church page လီၤ. ပ Zoom ID မ့ၢ်ဒၣ် church page Zoom ID ခဲလၢာ်ခဲဆ့လီၤ. မ့ၢ်တၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. ဒီးအဒိၣ်အါ ပကသ့ၣ်နီၣ်ဘါထုကဖၣ် 28 သီ အိၣ်ဒီးဖိသးစၢ်သ့ၣ်တဖၣ် လၢကနုာ်လီၤတၢ်ဒိးစဲးလၢကီၢ်ပယီၤထးခီလၢ online class သ့ၣ်တဖၣ် ကနုာ်လီၤတၢ်ဒိးစဲး ပသ့ၣ်နီၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ် ဒီးပကသ့ၣ်နီၣ်ဘါထုကဖၣ်လီၤဆီဒၣ်တၢ် ပဒူၣ်ဖိထၢဖိလၢအိၣ်လီၤတဲာ်သ့ ဒီးဘၣ်ကွၢ်ဆၢၣ်မဲာ်ဒီး တၢ်မိၣ်တၢ်မၤသ့ၣ်တဖၣ်စ့ၢ်ကီးအဂီၢ်န့ၣ်တက့ၢ်. ပဘၣ်ဆူးဘၣ်ဆါ သ့ၣ်နီၣ်ဘါထုကဖၣ်လၢပသူၣ်စၢ်သးဘီၣ်အကျါဒ်န့ၣ် ပအိၣ်ဒီးပပုၢ်ဒ့မုၣ်အဲၣ်ဝါဖီ အဝဲဒၣ်ဘၣ်ကွၢ်ဆၢၣ်မဲာ်ဒီး cancer ပသ့ၣ်နီၣ်ဘါထုကဖၣ်လၢအဂီၢ် ဒီးတကးဒံးဘၣ် ပဘၣ်ဆူးဘၣ်ဆါသ့ၣ်တဖၣ် ကကဒ် တၢ်ထုကဖၣ် ပှၤလၢကဘါထုကဖၣ် ယွၤသးစီဆှံနဲၣ်အီၤအသိးန့ၣ် ကဘါထုကဖၣ်လၢတၢ်သးတဖျၢၣ်ဃီန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်သးစၢ်သ့ၣ်တဖၣ်တၢ်သးဝံၣ်တယုၢ် ဒီးပကလဲၤဝဲဒၣ်ဆူ ပတၢ်ရဲၣ်တၢ်ကျဲၤ လၢအမ့ၢ်ဒၣ် ဟဲဒီး တဲဒ်လဲၣ် ဟဲဒီး ဒိကနၣ်ကစၢ်အကလုၢ်ကထါ က့ၤစိာ် တၢ်ဆိၣ်ဂ့ၤဆိၣ်ဝါတၢ်ရဲၣ်တၢ်ကျဲၤန့ၣ်လီၤ. အဃိန့ၣ် အဆိကတၢၢ်ပကသဂၢၢ်အီၤလၢ သးစၢ်သ့ၣ်တဖၣ်တၢ်သးဝံၣ်တယုၢ်န့ၣ်လီၤ. မ့ၢ်ဝံၤဒီး ပကလဲၤဝဲဒၣ်လၢတၢ်ရဲၣ်တၢ်ကျဲၤ လၢအမ့ၢ်ဝဲဒၣ် ကိးမုၢ်နွံဒဲးပတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. လၢသူၣ်စၢ်သးဘီၣ်န့ၣ် အမဲာ်ဆှးဒီးလီၤအဲၣ်, စံးဆၢတၢ်တဘၣ်ဒီးလီၤအဲၣ်အီၤလီၤ. စံးဆၢတၢ်ဖံးဘၣ်ဒ်ပလီၤအဲၣ်တစဲးန့ၣ် ကဲ, ပကလဲၤလၢပတၢ်ရဲၣ်တၢ်ကျဲၤလီၤ. အဃိန့ၣ် တဟါညါအံၤ ဖိပလံၤသ့ၣ်တဖၣ် လၢအဝဲသ့ၣ်တဖၣ် တဟါညါအံၤ doctor မ့ၢ်ဒ့ခွါသရၣ်ဒိၣ် doctor အတၢ်ဟ့ၣ်ခီဟ့ၣ်နီၤအံၤန့ၣ် အဲၣ်ဒိးလၢသးစၢ်သၢဂၤ လၢပာ်လီၤသးမုၢ်တနံၤဒ် အဝဲသ့ၣ်တဖၣ်အံၤ ဒ်ပမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် ဒ်တနံၤအံၤပနၢ်ဟူကစၢ်အကလုၢ်ကထါအံၤအသိးန့ၣ် ပကမ့ၢ်ပှၤလၢ ဒ်တဟါညါအံၤကစၢ်အကလုၢ်ကထါအသိးလီၤသ့ၣ်တဖၣ် ပကွဲမုာ်ဘၣ်လၢတၢ်မဲာ်ညါသၢဂၤ, သၢဂၤ လၢကဟဲ ဒီးစံးဆၢက့ၤတၢ်န့ၣ်လီၤ. သးစၢ်သၢဂၤ, တၢ်လၢသးစၢ်န့ၣ် ပှၤတဲ တဲာ်တဲာ်ကၠီကၠီ, တဲာ်တဲာ်ကၠီကၠီ ဟံး mic တဖျၢၣ်ဖိ, ဟုတ်ပြီ, တဟါညါပကဟ့ၣ်ဝဲသ့ၣ် special chance, ပှၤလၢစံးဆၢတဘၣ် ပကဒုးသးဒၣ်တယုၢ် အဃိန့ၣ် ပတတဲမ့ၢ်ပှၤဒ်တၢ်က့ၤလီၤဘၣ်, အဃိန့ၣ် သုစံးဆၢမ့ၢ်တလိၣ်အီၤန့ၣ် အပိာ်ဆူၣ် တကဘၣ်သးဝံၣ်န့ၢ်ပှၤတၢ်တယုၢ်, မၤလီၤတိၢ်တိၢ်လီၤ, မၤလီၤ verse ဖိဒီးခိၣ်ရၢၢ်တခီဘၣ်. အဃိန့ၣ် ကျဲးစၢးတုၤလၢသုသုတသးဝံၣ်ဘၣ်တၢ်, နီၢ်သရၣ်မစု, မၤဘူၣ်ဒီးမၤဖိ, ကဲ, တဟါညါအံၤန့ၣ် အပိာ်ခီတဘၣ်နီၤ, ယကွၢ်လီၤတံၢ်အိၣ်ထဲအပိာ်မုၣ်လီၤ, နဒ်လဲၣ်ဒ်လဲၣ်အပိာ်မုၣ်နာ်က့လီၤ, ဖံးအသ့လီၤ. ကဲ, တဟါညါအံၤန့ၣ် ပကမၤဖျဲၣ်တပၤဆိလဲၣ်, မုၢ်ကမနုၤလီၤဆိကတၢၢ်လဲၣ်, နၤ, သရိာ်ဖံးလၢလီၢ်ခံကတၢၢ်, နလဲၤလီၤဆိမုၢ်နၤကလဲၣ်, နကကတၢၢ်, နကကတၢၢ်, အဒ်နဆိကဲ, ကဲ, အဖိမုၣ်, thank you, thank you မုၣ်, thank you, အဝဲဒၣ်မံၤလၢ thank you, အဃိန့ၣ် တဟါညါအံၤ သရၣ်အတၢ်ဟ့ၣ်ခီဟ့ၣ်နီၤ, တချုးလၢအဟ့ၣ်ခီဟ့ၣ်နီၤ, လံာ်စီဆှံအဆၢလၢသရၣ်ဃုထၢဂၤတဟါညါဒ်တအါဃီဘၣ်, အိၣ်ဒၣ်ထဲတဆၢလီၤန့ၣ် နတိၢ်အီၤန့ၣ်ဧါ, ကဲနၤကစၢ်. ယိၤဟၣ်အဆၢဒိၣ် 15 အဆၢဖိ 4, အိၣ်သူဝဲဆိးသူဝဲလၢယပူၤ, ဒီးယကအိၣ်ကဆိးလၢသုပူၤလီၤ. ဒ်ဒ့မ့ၢ်တအိၣ်တဆိးဘၣ်လၢစပံးမုၢ်အပူၤအသိးဘၣ်, အလိၤအသိးဘၣ်န့ၣ်, သုဝဲသ့ၣ်အံၤ သုမ့ၢ်တအိၣ်ဆိးဘၣ်လၢယပူၤဘၣ်ဒီး, သုသးဒၣ်တၢ်တသ့ဘၣ်ဒ်န့ၣ်အသိးလီၤ. တၢ်ထီၣ်လၢသရၣ်ဖးမုၢ်တဘျီဖိလီၤ. နာ်က့ဒ်လဲၣ်လဲၣ် ပတဲစ့ၢ်ကီးဘၣ် တဟါညါအံၤ ပစံးဘျုး ပသရၣ်လၢအဝဲဒၣ်ဟ့ၣ်ခီဟ့ၣ်နီၤတၢ် ဃုထၢလံာ်စီဆှံဒီးပပုၢ်ဒ့မုၣ် ရူၢ်က့ၤန့ၢ်ပှၤဘၣ်ဝဲဒၣ်လီၤ. လၢကမျၢၢ်လၢသရူးဘၣ်တဂၤဂၤ မ့ၢ်ဘၣ်ထးထီၣ်စုန့ၣ် ပကမၤအပိာ်ဆူၣ် မ့ၢ်တဘၣ်သုဘၣ်သးဒၣ် ကဲ ပပုၢ်ဒ့မုၣ်သးခံမုၢ်ဒီး တဟါညါအံၤအဝဲဘူၣ်ထီၣ်ဒီးဆူလံ. ကဲ လၢခံတဂၤ အီၤနဲလီၤလၢမဲာ်ညါကတၢၢ် ကဲ သရၣ်မုၣ်စုစု အဝဲမ့ၢ်ပှၤလၢအထီၣ်ဝဲဒၣ် ကီၢ်ပယီၤထးခီ လံာ်စီဆှံကၠိ first year ကဲ second year အံၤ second year အံၤကဖျိလီၤ. ကဲ တဟါညါလၢပသရၣ် Doctor ကီၢ်မူအတၢ်ဟ့ၣ်ခီဟ့ၣ်နီၤအံၤန့ၣ် နတဲပျးပှၤတၢ်နီၤဖး လၢနတိၢ်န့ၢ်အီၤ တမ့ၢ်ထဲနနၢ်ဟူအီၤ လၢနကမူထွဲ လၢကဲထီၣ်တၢ်ဂံၢ်တၢ်ဘါလၢနဂီၢ်တခါ မၤဘူၣ်ဒီးမၤဖိ မၤဘူၣ်ဒီးမၤ တၢ်အိၣ်ဂၢၢ်ဆိးကျၢၤလၢယွၤအပူၤ, မ်တၢ်နီၤဖးတၢ်န့ၣ်န့ၣ် ပမ့ၢ်အိၣ်ဂၢၢ်ဆိးကျၢၤလၢယွၤအပူၤန့ၣ် ပကဒိးန့ၢ်ဘၣ် ယွၤအတၢ်နဲၣ်ကျဲ နဟဲရူးပျးယၤအ ခေါင်းစဉ် လီၤန့ၣ်ဖိ, ယသုပျးနၤ တၢ်လၢအနုာ်လၢနပူၤလၢနကအိၣ်မူထွဲ ယွၤအတၢ်နဲၣ်ကျဲဝဲ ပမ့ၢ်အိၣ်ဂၢၢ်ဆိးကျၢၤလၢကစၢ်ယွၤအပူၤဒ်သိးဒီး စီၤဒၤနံးယ့လး, စီၤဒၤနံးယ့လးန့ၣ် အဝဲအိၣ်ဒီးကစၢ်ယွၤ, ဒီးအဝဲန့ၣ်ပာ်ဒိၣ်ဝဲဒၣ်ကစၢ်ယွၤအဃိသတးဒီး လၢအတၢ်အိၣ်မူပူၤန့ၣ် ကစၢ်ယွၤဆိၣ်ဂ့ၤဆိၣ်ဝါအီၤဒီး အကျဲန့ၣ်တဟးဂီၤဘၣ်. အဃိန့ၣ် တၢ်လၢယအဲၣ်ဒိးသုကွၢ်မၤအါထီၣ်တမ့ၢ်လၢယပျံၤထီဘၣ်. စီၤဒၤနံးယ့လးဒ်မူဒ်မ့ၢ်သံဒ်လဲၣ်. စီၤဒၤနံးယ့လးန့ၣ် မူမ့ၢ်သံလဲၣ်. သံလံ. အဃိတနံၤညါအံၤဒ်နရူးအသိး မုၢ်တနံၤအံၤ နကနၣ်လၢနဆၢကတီၢ်က့ၤ စီၤဒၤနံးယ့လး နတအဲၣ်ဒိးကဲထီၣ် နီၢ်ဒၤနံးယ့လး, ဘ အဃိန့ၣ် တနံၤအံၤအါတက့ၢ် ပတဲဒၣ်စီၤဒၤနံးယ့လး, ပဝဲပစီၤဒၤနံးယ့လးလၢလံာ်စီဆှံဘၣ်ဆၣ် တနံၤအံၤစီၤဒၤနံးယ့လးလိၣ်အသီ, စီၤဒၤနံးယ့လးအသီ, နီၢ်ဒၤနံးယ့လးအသီသ့ၣ်တဖၣ် ဒ်တၢ်ညါနတဲအသိး ပဆၢဂ့ၤဆၢဝါစ့ၢ်ကီးနၤမုၢ်တနံၤ, ကမ့ၢ်ပှၤလၢအိၣ်ဂၢၢ်ဆိးကျၢၤဒ် ခ့ခါ စီၤဒၤနံးယ့လး နီၢ်ဒၤနံးယ့လး လၢကစၢ်ယွၤနာ်လံအီၤသ့န့ၣ်တက့ၢ်. ကဲ, မၤဘူၣ်ထီၣ်တစဲး, နသးယံာ်တၢ်ဘၣ်မးဘၣ်, မၤကနီၣ်လီၤအသးတစဲး, တၢ်သးဖိ, မၤတသီၣ်ဒီး, အဝဲန့ၣ်ဘၣ်ဃီတဘျီ, ကဲတၢ်ညါန့ၣ်, တၢ်ဟ့ၣ်ခီဟ့ၣ်နီၤလၢအနုာ်လီၤဝဲဒၣ်လၢနသးပူၤ လၢ ခီၣ်မံဘၣ်တိၢ်နၤထါမး, မ့ၢ်က့ၤလီၤနာ်က့သးပ့ၤနီၣ်, ဒီးတၢ်ညါအံၤန့ၣ် ဘၣ်အံၤန့ၣ် အရှုံးတအိၣ်ဘၣ်တၢ်လၢအကပိာ်ထွဲနခံတခါ တၢ်အိၣ်ဂၢၢ်ဆိးကျၢၤလၢယၤအပူၤန့ၣ်မ့ၢ်ဝဲဒၣ် တၢ်ရ့လိာ်ဘၣ်ထွဲဒီးခရံာ်, ဒီးတၢ်အိၣ်ဆဲဘူးဒီးယွၤ, ဒီးတၢ်အိၣ်ဘူးတံၢ်တံၢ်ဒီးယွၤ. အန့ၣ်အိၣ်အခိၣ်တီတလီၢ်ဖိ, တၢ်လၢ တၢ်အိၣ်ဂၢၢ်ဆိးကျၢၤလၢယွၤအပူၤန့ၣ် ခီပညီနကမၤဒ်လဲၣ်, နကအိၣ်မူထွဲဒ်လဲၣ်. ပကရ့လိာ်ဘၣ်ထွဲပသးဒီးယွၤ. ပကရ့လိာ်ဘၣ်ထွဲ, နညံၣ်ဃုာ်ဒီးယၤဧါ. ဒီးပကရ့လိာ်ဘၣ်ထွဲပသးဒီးယွၤ, ကဲပဝဲလၢပှၤဂီၢ်မုၢ်သ့ၣ်တဖၣ် တၢ်ညါဒ်အဝဲသ့ၣ်တဂၤသုတိၢ်နီၣ်အသိး သုဝဲသုတိၢ်နီၣ်ဧါ. ဒ်လဲၣ်ဒ်လဲၣ် ဘျီဘျီပသးပ့ၤနီၣ်တၢ်သ့မး, ဘၣ်ဆၣ်ခီဖျိလၢတၢ်ညါသရၣ်ဒိၣ်ဟ့ၣ်ခီဟ့ၣ်နီၤတဘျီ ဒီးပဖိသၢဂၤ အဝဲသ့ၣ်တဖၣ် အိၣ်ဒီးတၢ်ဒုးသ့ၣ်နီၣ်ထီၣ်က့ၤပှၤတဘျီအဃိ ယနာ်သပှၢ်ကတၢၢ် လၢပသရၣ်လၢဟ့ၣ်ခီဟ့ၣ်နီၤတၢ်မ့ၢ်ဂ့ၤ ပဖိသၢဂၤမ့ၢ်တၢ်ညါအံၤ ပတဟဲဘါယွၤ တဟဲခီလီၤက့ၤခီလီၤဘၣ် မ့ၢ်က့ၤစိာ်ဒီးကစၢ်ကထါအဃိန့ၣ် တၢ်ညါဒ်ပဃ့ကညးဘၣ်ပှၤဒ့တၢ်သ့ၣ်တဖၣ် ဝံသးစူၤလီၤ. တၢ်ညါပှၤစံးဆၢတၢ်ဖျဲးကိးဂၤဒဲးအဃိဘၣ်သ့ၣ်သ့ၣ် တၢ်ညါဒ်သုတဒ့ဘၣ်ဃီဘၣ် ဘၣ်ဆၣ်ပသးခုဒိၣ်မး လၢအဝဲသ့ၣ်သၢဂၤဖံးဝဲဘၣ်အဃိ မ့ၢ်တဘၣ်ကဘၣ်သးဝံၣ်တၢ် ကဲ ဃ့ကညးလၢသရၣ် Doctor ကီၢ်မူဝဲဒၣ်ကဟဲဟ့ၣ်ခီဟ့ၣ်နီၤဝဲဒၣ် တၢ်ဟ့ၣ်ကနၢၤဖိသ့ၣ်တဖၣ်ဒ် ပအိၣ်ဒီးတၢ်ရဲၣ်တၢ်ကျဲၤလၢမ့ၢ်ဟဲဒီးဟံးန့ၢ်ကစၢ်အကလုၢ်ကထါ က့ၤစိာ် တၢ်ဆိၣ်ဂ့ၤဆိၣ်ဝါအသိးန့ၣ် သရၣ်ဝဲဒၣ်ကဟဲဟ့ၣ်ပဖိသၢဂၤဖဲန့ၣ်အခါဒ် အဝဲသ့ၣ်တဖၣ် ပကဒဲးစ့ဒီးဟ့ၣ်ဂံၢ်ဘါ ပဖိသၢဂၤအံၤလၢမၤဝဲဒၣ်အဂ့ၤကတၢၢ် ဒီးသရၣ်လၢဟဲဒီးဟ့ၣ်ခီဟ့ၣ်နီၤတၢ်စ့ၢ်ကီးလီၤ. တၢ်ဘျုး စံးဘျုးဘၣ်လီၤ. ကဲတၢ်ဘျုးမး. ပကစံးဘျုးကစၢ်ယွၤဒီးဘါထုကဖၣ်. အဘၣ်ပၢ်ဧၢ, ပစံးဘျုးနၤလီၤ. ပမ့ၢ်ဝဲဒၣ်သးစၢ်အကတီၢ် လၢနပှ့ၤက့ၤအီၤခံဘျီတန့ၢ်ဘၣ်န့ၣ်လီၤ. ဘၣ်ဆၣ်ပှၤသးစၢ်တနီၤ လၢအဝဲသ့ၣ်ဆိးကါဝဲဒၣ်လၢအလၤကပီၤအဂီၢ်, တနီၤဆိးကါဝဲဒၣ်လၢ ဟီၣ်ခိၣ်အစိကမီၤအဂီၢ်လီၤ. ဘၣ်ဆၣ်တဟါညါအံၤပအိၣ်ဒီးသးစၢ် လၢခါဆူညါအခိၣ်အနၢ် လၢကကဲထီၣ်မုၢ်တနံၤ ထံကီၢ် ဒီးပှၤကလုာ်အဒိၣ်ကတၢၢ်လၢယွၤအလၤကပီၤအဂီၢ် အဝဲသ့ၣ်လုၢ်ထီၣ်အသး ဒီးပာ်စီဆှံထီၣ်အသး ဒီးကအိၣ်ဂၢၢ်ဆိးကျၢၤဝဲဒၣ်လၢကစၢ်အကလုၢ်ကထါအပူၤအဃိန့ၣ် ပစံးဘျုးယွၤလၢဟ့ၣ်လီၤပှၤကလုၢ်ကထါခီဖျိပသရၣ်ဒိၣ် ဒီးပအိၣ်စ့ၢ်ကီးဒီးဖိသးစၢ်သ့ၣ်တဖၣ်ဒ်မ့ၢ်ဝဲဒၣ်စံၣ်ပျီ လၢအမ့ၢ်ဝဲဒၣ် တၢ်သးခုကစီၣ်အချံလီၤဒီးတမ့ၢ်လီၤဒီးသံကွံာ်ဒီးထံဒိၣ်ကွံာ်အီၤဘၣ်. မ့မ့ၢ်လီၤဒီးမူထီၣ်ဝဲဒၣ်လၢတၢ်ကတိၤန့ၣ်မူထွဲအဃိန့ၣ် ပဆၢဂ့ၤဘၣ် ပဖိမုၣ်သၢဂၤလၢဟဲစံးဆၢတၢ်အသိး အိၣ်ဒီးသူၣ်စၢ်သးဘီၣ်လၢသူၣ်ဝံၣ်သးဆၢစံးထီၣ်ပတြၢၤကစၢ်ယွၤ ဒီးလုၢ်ထီၣ်အသးသ့ၣ်တဖၣ်လၢအိၣ်လၢတၢ်မဲာ်ညါ ဒီးတနီၤတဟဲထီၣ်ဘၣ် အိၣ်လၢတၢ်ဖီလာ်စ့ၢ်ကီး နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ်ဟးထီၣ်ဆၢကတီၢ်နၣ်ရံၣ်အံၤ ကစၢ်ဖိမုၣ်ဖိခွါလၢမၤသကိးတၢ် ကိးဂၤဒဲးလၢအိၣ်လၢတၢ်သးတဖျၢၣ်ဃီလၢဆၢကတီၢ်ခဲအံၤ ခရံာ်တၢ်အိၣ်ဖှိၣ်ကိးဖုဒဲးဘၣ်ကွၢ်ဆၢၣ်မဲာ်ဒီး သးစၢ်သ့ၣ်တဖၣ်တအိၣ်ဘၣ် ခီဖျိလၢတၢ်အိၣ်သးတၢ်ဆီၣ်တနံၤအဃိလီၤ. ဘၣ်ဆၣ်ခရံာ်တၢ်အိၣ်ဖှိၣ် ပအိၣ်ဒီးသူၣ်စၢ်သးဘီၣ်သ့ၣ်တဖၣ်လၢမၤလိမၤဒိးဒံးတၢ်အဆၢကတီၢ် ပအိၣ်ပသးအိၣ်ဘါထုကဖၣ်ဃ့သ့ၣ်ညါထီၣ်တၢ်လၢအဂီၢ်လီၤ. ပဂံၢ်စၢ်ဘါစၢ်ဘၣ်ဆၣ် ပအိၣ်ဒီးသးတမံၤလၢကစၢ်ယွၤပှ့ၤက့ၤပှၤလၢ ဒုးကဲက့ၤပှၤပှၤန့ၢ်သါဃုာ်တၢ်ဒီးအီၤအဃိန့ၣ် ကစၢ်ဧၢ တနံၤညါအံၤဆိၣ်ဂ့ၤဘၣ်သူၣ်စၢ်သးဘီၣ်ကိးဂၤဒဲး ကမ့ၢ်ဝဲဒၣ်ဖီလၢအဃံလၤလၢအနၢမူကတၢၢ်, ကမ့ၢ်ဒၣ်မုၢ်တၢ်ကပီၤလၢကပီၤထီၣ်ဝဲဒၣ်ဒ်မုၢ်ဂီၤတၢ်ကပီၤအသိး ကဆူၣ်ထီၣ် ဒိၣ်ထီၣ်ကျဲးစၢးတၢ်အိၣ်ဒီးတၢ်ထံၣ် အိၣ်ဒီးဖီတၢၣ်ဒီးကဲထီၣ်ပှၤခိၣ်ဒိၣ်နၢ်လဲၢ် ကဲထီၣ်ပှၤမံသးဖျါ ကဲထီၣ်ပှၤဖျိးစိ ကဲထီၣ်ပှၤပၢထံပၢကီၢ် ကဲထီၣ်ပှၤဖျိးစိလၢထံဂၤကီၢ်ဂၤလၢထံလီၢ်ကီၢ်ပူၤဒီး ယွၤအမံၤကဘၣ်တၢ်စံးထီၣ်ပတြီ တနီၤအိၣ်ဒီးမၤလိမၤဒိးကစၢ်အကလုၢ်ကထါ တနီၤအိၣ်ဒီးတၢ်မၤလိမၤဒိး 28 သီ သးစၢ်တနီၤအိၣ်ဒီးတၢ်နုာ်လီၤလၢတၢ်ဒိးစဲး online class သ့ၣ်တဖၣ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ်သူၣ်စၢ်သးဘီၣ်တနီၤ လၢအိၣ်လၢတၢ်သုးလီၢ်သုးကျဲသ့ၣ်တဖၣ်ဒီးဘၣ်အိၣ်လၢတၢ်လီၢ်အယံၤ ဒီးဟံၣ်ဖိဃီဖိသ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဒ်နီၢ်ဂၤဒဲးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် လၢပအိၣ်ဒီးသးစၢ်တနီၤလၢလူၤဘၣ်သး အိၣ်ဒံးလၢတၢ်တၤကျိၣ်တၤစ့ အိၣ်ဒံးလၢတၢ်ဂဲၤ games တၢ်လၢတၢ်ဖီၣ်ဃာ်စၢဃာ် ဘါထုကဖၣ်လၢအဝဲသ့ၣ်တဖၣ်ကထူၣ်ဖျဲးထီၣ်က့ၤစ့ၢ်ကီးန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤမၤစၢၤဘၣ်တဟါညါအံၤ သရၣ်လၢဟဲဒီးဟ့ၣ်ခီဟ့ၣ်နီၤတၢ် နကဆိၣ်ဂ့ၤအီၤဃုာ်ဒီးဟံၣ်ဖိဃီဖိဒီးဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဆိၣ်ဂ့ၤဘၣ်ကျဲးစၢးကရၢခိၣ်ဒီးပှၤမၤသကိးတၢ်ကရူၢ်ခိၣ်နၢ်ကိးဂၤဒဲး, ဘါထုကဖၣ်လၢသးစၢ်တၢ်အိၣ်ဖှိၣ်သရၣ်လီၤ. ကဟ့ၣ်ခီဖျိလၢတၢ်ဖံးတၢ်မၤအါတဆံးတက့ၢ်. ဟဲမ့ၢ်တတုၤဘၣ်ဆၣ်ပဆၢဂ့ၤအီၤ, ဒီးဟံၣ်ဖိဃီဖိဒီးဒူၣ်ဖိထၢဖိလၢဘၣ်ထွဲဒီးကိးဒ်နီၢ်ဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဆၢဂ့ၤဘၣ်မိၢ်ပၢ်သရၣ်သမါခိၣ်နၢ် ဒီးဒိၣ်ကတၢၢ်သးစၢ်မိၢ်ပၢ်သ့ၣ်တဖၣ်ကိးဂၤဒဲး ဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်လီၤဆီဒၣ်တၢ် ပအိၣ်ဒီးသရၣ်မုၣ်အဲၣ်ဝါဖီလၢဘၣ်ကွၢ်ဆၢၣ်မဲာ်ဒီး cancer, အဝဲဒၣ်ပှၤသးစၢ်တဂၤစ့ၢ်ကီးလီၤ. ဆိၣ်ဂ့ၤဘၣ်ဟံၣ်ဖိဃီဖိ ဃုာ်ဒီးဝၤသးဘိဒီးဖိခံဂၤအဒိၣ်ကတၢၢ်တၢ်ဆူးတၢ်ဆါလၢမၤတံာ်လၢ်လၢပှၤနစၤရ့းဖိယ့ၣ်ၡူးကစၢ်ကမၤဘျါက့ၤန့ၢ်အီၤ, ဃုာ်ဒီးပတံၤသရၣ်မၤခူဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်တၢ်မိၣ်တၢ်မၤလီၤဆီအဖံ, ဒီးဒူၣ်ဖိထၢဖိကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, တၢ်ရဲၣ်တၢ်ကျဲၤတခါဘၣ်တခါ ပဒိးအါလၢကစၢ်စုပူၤလီၤ. ယွၤပှၤမုၣ်လၢတဟါညါဘူၣ်သကိးဘါသကိးတရိးစိမိပူၤ, လၢ Zoom meeting ပူၤ, လၢ Facebook Live Stream, လၢ YouTube ကိးဒ်နီၢ်ဂၤဒဲး ကဘၣ်ဆိၣ်ဂ့ၤလၢနၤ, နကဆိၣ်ဂ့ၤဘၣ်ဖိလံၤသးစၢ်လၢအိၣ်ဒီးအဝဲသ့ၣ်ကိးဂၤဒဲး အံးထွဲကွၢ်ထွဲကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်လၢနၤဒိကနၣ်မိၢ်ပၢ်ကလုၢ်, ဒီးဒိၣ်ထီၣ်လၢတၢ်ဘၣ်အဲၣ်ဒိးပှၤကညီသးကသ့အီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဃ့သ့ၣ်ညါထီၣ်တၢ် ဒီးလုၢ်ထီၣ်ကစၢ်ဖိမုၣ်ဖိခွါသ့ၣ်တဖၣ် ကိးထီၣ်တၢ်သးကညီၤဆူနၤအံၤ တမ့ၢ်လၢပဂ့ၤ, တမ့ၢ်လၢပလၢပပှဲၤဘၣ်. ခီဖျိလၢကစၢ်ခရံာ်သးဘိအိၣ်ဒီးတၢ်အၢၣ်လီၤလၢစံးပှၤသုဝဲ ဘါထုကဖၣ်လၢယမံၤန့ၣ်, ယကဒိကနၣ်အဃိထဲဒၣ်လၢပှၤနစၤရ့းဖိယ့ၣ်ၡူး ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢ ယွၤအလၤကပီၤခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပှၤမူစီဆှံကစၢ်ယွၤဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ဝံသးစူၤဂဲၤဆၢထၢၣ် ပဃ့ကညးလၢသရၣ်ဒိၣ်ကီၢ်မူ, အဝဲဒၣ်ကဆိၣ်ဂ့ၤပျၢ်က့ၤတၢ်ဘူၣ်တၢ်ဘါခီဖျိတၢ်ဆိၣ်ဂ့ၤပျၢ်တၢ်ထု တၢ်ဆိၣ်ဂ့ၤပျၢ်က့ၤတၢ်န့ၣ်လီၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်မဲာ်လၢသုလိၤ ဒီးဒုးဘၣ်သုလၢဘျုးဖှိၣ်တက့ၢ်. မ်ယွၤပာ်ထီၣ်မဲာ်လၢသုလိၤ ဒီးဟ့ၣ်လီၤသုလၢတၢ်ဃူတၢ်ဖိး ဒီးတၢ်မုာ်တၢ်ဘှီးတက့ၢ်. ဒီးခဲကနံၣ်အံၤ, မ်ပကစၢ်ယ့ၣ်ၡူးခရံာ်ဘျုးအဖှိၣ်, ပကစၢ်ယွၤအတၢ်အဲၣ်ဒိၣ်, သးစီဆှံကစၢ်အတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်သးခု, တၢ်ဃူတၢ်ဖိး ဒီးတၢ်ဆိၣ်ဂ့ၤဆိၣ်ဝါလၢအပှဲၤ, ကလီၤဘၣ်လၢဆၢကတီၢ်နၣ်ရံၣ်ခဲအံၤ, ခီဖျိလၢပှၤသူၣ်စၢ်သးဘီၣ်သ့ၣ်တဖၣ်ကိးဒ်နီၢ်ဂၤဒဲးအလိၤ, ဃုာ်ဒီးတၢ်အိၣ်ဖှိၣ်, ဒီးပှၤလၢဖံးသကိးမၤသကိးတၢ်သ့ၣ်တဖၣ် ခိၣ်နၢ်ပှၤဘၣ်မူဘၣ်ဒါသ့ၣ်တဖၣ်အလိၤ, ဃုာ်ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်ကိးဒ်နီၢ်ဂၤဒဲးအလိၤ, ဒီးဆၢကတီၢ်နၣ်ရံၣ်ခဲပှဲၤကိးဒ်နီၢ်ဂၤဒဲး, ဟဲဒီးဘူၣ်သကိးဘါသကိးတၢ်အလိၤ, ယွၤသးမုၢ်စီဆှံ ပၢပှၢ်ဆှၢပှၤ, စးထီၣ်ခဲကနံၣ်ဒီးဆူညါ, အစိၤစိၤဃၣ်ဃၣ်တက့ၢ်. အၤမ့ၣ်. အၤမ့ၣ်.